လၢကစၢ်ယွၤအဘျုးအဖှိၣ် ပတိၢ်လိာ်ကဒီးပသးဒီးတံတံသူလ့ၤဖိလံ. ဆၢဂ့ၤဆၢဝါလိာ်သးလၢနံၤလၢအဂ့ၤ, ပကဒုးနၢ်ဟူလိာ်ကဒီးပသးလၢတၢ်လၢပျၢၤလၢအသီတယုၢ် တၢ်လၢပျၢၤလၢအသီတယုၢ်န့ၣ်န့ၣ် အခိၣ်တီန့ၣ်န့ၣ် တၢ်တဲဝဲဒၣ် မိၤဆိသ့ၣ်ခံ, မိၤဆိသ့ၣ်ခံ, ဒီးတၢ်လၢပျၢၤလၢအမ့ၢ်မိၤဆိသ့ၣ်ခံန့ၣ် တၢ်တဲဝဲဒၣ်လၢပျၢၤန့ၣ် တဝီအိၣ်ဝဲဒၣ်တဖျၢၣ် တဲဒၣ်, ဒီးလၢတဝီပူၤန့ၣ် အိၣ်ဝဲဒီးဟံၣ်ဖိဃီဖိတဒူၣ်, ဟံၣ်ဖိဃီဖိတဒူၣ်န့ၣ် တဲဝဲဒၣ်အိၣ်ဒီးအဖိခွါတဂၤ, ဒီးတၢ်လၢအဖိခွါတဂၤန့ၣ်န့ၣ် တချုးလၢ တၢ်ကိးဒ်လၢမိၤဆိဒံးဘၣ်န့ၣ်, စးထီၣ်လၢအအိၣ်ဖျဲၣ်လီၤအိၣ်ဖဲ 5 နံၣ် 6 နံၣ် ဂဲၤလိာ်ကွဲသ့န့ၣ်တဲဝဲဒၣ် အဝဲန့ၣ်န့ၣ် ဂဲၤလိာ်ကွဲန့ၣ်န့ၣ် ထီၣ်သ့ၣ်ထီၣ်ဝးလီၤ တဲာ်ပှၢ်ပ့ၢ်လံတပှၢ်ဝဲန့ၣ်ဒုး, ဒီးအဝဲဒၣ်န့ၣ်န့ၣ် ဂဲၤလိာ်ကွဲလၢထီၣ်သ့ၣ်တကပၤနီၤဝဲန့ၣ်, အဃိသတးန့ၣ်န့ၣ် ပှၤအါဒံအါဂၤဃုာ်ဒီးအမိၢ်ဒီးအပၢ်ဒီးအဖံဒီးအဖုန့ၣ် တၢ်ကိးလၢဖါသ့ၣ်ခံလီၤ. ဂဲၤလိာ်ကွဲန့ၣ် တဂဲၤလိာ်ကွဲနၢ်စိၤလၢ ဟီၣ်ခိၣ်ဖျၢၣ်ဘၣ်ပှၤန့ၣ်, အဝဲဒၣ်န့ၣ်ထီၣ်သ့ၣ်, မ့မ့ၢ်ဆါခီန့ၣ် တၢ်တဲဝဲအဖုတဂၤန့ၣ်န့ၣ် အဝဲပီၢ်တၢ် တၢ်ပီၢ်ဃဲးနၤဧၢ တဲဒၣ်, လၢစ့ၢ်ကပၤတ့ထီၣ်န့ၣ် အဒဲတဖျၢၣ်န့ၣ်, ဒီးစ့ၢ်ကပၤန့ၣ်န့ၣ် အိၣ်ဝဲဒၣ်သ့ၣ်ဖိဒီးသ့ၣ်ဝါလီၤထူၣ်အမဒုထူၣ်ကျါန့ၣ်န့ၣ် ပှၤ အဝဲဒၣ်န့ၣ် အဖုပီၢ်တၢ်န့ၣ် ဘှီလၢဖုကပၤန့ၣ်န့ၣ် ဟးထီၣ်သ့ၣ်ထီၣ်ဝး ဖုဒၣ်တၢ်တမ့ၢ်ဘၣ်, လံၤဖိဧၢ, နကလီၤတဲာ် နကဘၣ်ဒိဘၣ်ထံး, ပှၤအဝဲဒၣ်တကးဘၣ် ထီၣ်လၢသ့ၣ်ခံန့ၣ်န့ၣ် ပှၤ သ့ၣ်လၢထူၣ်ဘူးလိာ်သး သ့ၣ်ဖိဘူးလိာ်န့ၣ် ပျံၤဃီဝဲဒ့ ညီဃီဝဲလၢဝဲတခိၣ်ဒ့ခံ, တပျံၤတပျံၤတပျံၤ နံၤအါသီအါန့ၣ် တနံၤသ့ၣ်ဒ့သ့ၣ်ဝါလီၤဒ့တဖၣ်န့ၣ်လီၤ တဖၣ်လီၤတဲဘၣ်အိၣ်ဖျၢၣ်ဒံးလီၤ, ပှၤတၢ်န့ၣ်န့ၣ် လဲၤလိၣ်ဒ်လဲၣ်တဲဒၣ် အခီၣ်န့ၣ်တၢ်လံၤညီ, ခီၣ်တၢ်လံၤလီၤဒီး ပှၤဟီၣ်ကိးပသူလံနၤ ဖုတဂၤတၢ်ကွံာ်ခံခိၣ်ထးလၢ်လဲၣ် ကိးမၤဒ်လဲၣ် တဲဝဲဒၣ်ဖုလံ, အါ ဖုဧၢ ဟးတ့လၢၤဘၣ် တဲဒၣ် ယတဲနၤလံ ထီၣ်သ့ၣ်ထီၣ်ဝးန့ၣ် ဖဲဘၣ်, မ့မ့ၢ်ဆါခီဒီးလၢသ့ၣ်ခံန့ၣ် အါ ဘျီ ဖုန့ၣ်တၢ်စံၣ်တၢ်သ့က့ၤ အတၢ်စံၣ်ဘၣ်လဲၤဘၣ်ထုးဘၣ်လဲၤဘၣ်န့ၣ်ဘျီဒီး ဘူးတံၢ်န့ၣ်ဘျီဒီး ကစီၤဃီလၢ အအိၣ် sorry ဟဲကစီၤဃီဝဲလၢအအိၣ်ဘျီဒုန့ၣ် တၢ်တဲဒၣ် ပမံနီၤဝဲဒၣ်ဖဲအကပၤန့ၣ် အဖုပီၢ်တၢ်န့ၣ် အဝဲဒၣ်မံနီၤအိၣ်ယၤန့ၣ်, အိၣ်မုာ်ဟါဘျီဒီး ဖုက့ၤထီၣ်ဘျီဒီး ဖုက့ၤကၠီၤ, ဖုက့ၤကၠီၤဘျီဒီး တၢ်ကိးထီၣ်လီၤ, sorry အမိၢ်ပၢ်ထံၣ်လီၤဘျီဒီး မၤယါလီၤ ပၢ် နမၤနလံၤတဂၤ sorry လီၤ. ဒီးသ့ၣ်ညါတဲဝဲဒၣ်, တၢ်လၢလံၤတဂၤအံၤ တၢ်လံကျိထီၣ်သ့ၣ်အံၤန့ၣ် လီၤတဲာ်ခီၣ်တလံၤတဲဒၣ်, မိၢ်ဒီးပၢ်ကွၢ်လီၤဘၣ်ပိာ် တဲနၤ ပှဲၤလိာ်ကွဲန့ၣ်န့ၣ်ဒီး ဟီၣ်ခိၣ်ဖျၢၣ်အိၣ်ဝဲ နၤတဂၤအံၤန့ၣ်န့ၣ်ဒီး ထီၣ်သ့ၣ်ထီၣ်ဝးအါတလၢနနၢ်ဖံ, နဘၣ်ကီဒီး န့ၣ်ဘျီ တဲဒၣ်နီတမံၤ ပှၤဖးကွၢ်တၢ် လံလါ လံလါ, ဘျီန့ၣ် တၢ်တဲဝဲဒၣ် အိၣ်ဝဲဒီးဖဲန့ၣ်တသီခံသီန့ၣ် ပှၤဖးထီၣ်တ့ၢ်ဒီးခီၣ်ဘျါဒ်န့ၣ် ပှၤဒီးဖုခံန့ၣ် မီထီၣ်လံနၤဧၢ, ထီၣ်လၢသ့ၣ်ခံန့ၣ် ဒီဒီနံၤ ဂဲၤလိာ်ကွဲလၢသ့ၣ်ခံ ဟးထီၣ်လၢသ့ၣ်ခံ ဝဲတီထီၣ်ပျံၤမုၢ်ဆှီၣ်ဘိတဲဒၣ်, ပှၤပျံၤမုၢ်လၢကၢၢ်ထီၣ်သးလၢသ့ၣ်ခံလၢန့ၣ်န့ၣ် ပှၤဖးဖံးထီၣ်ဖံးထီၣ်တုၤလၢန့ၣ်ခိၣ်ခံ ကၢၢ်လီၤလၢန့ၣ်ဘိဖံးလီၤ ပှၤ တပျုာ်လၢသ့ၣ်ခံမးမးလီၤ, အဝဲဖးသ့ၣ်ခံဒု တပျ့ၤ တပျ့ၤဘျီန့ၣ် တုၤလၢ အအိၣ်ဝဲဒၣ်နံၣ် 11 နံၣ် 12 နံၣ်လီၤဒီး ပှၤလိၣ်ဘီဘိဖိလီၤလံ. ပှၤမ့ၢ်လၢထီၣ်သ့ၣ်တကပၤဒ်န့ၣ် မံၤဟူနၤပှၤန့ၣ် ပှၤ ယံာ်ဒီးယံာ်ဘျီဒီး ဖုတဂၤဒီးကွၢ်အါလၢ်လၢ်လၢ လံၤတဂၤဒီးလံၤပှၢ်ဖးပ့ၤနၤပှၤတဂၤအံၤ, ဒီးန့ၣ် အဖုန့ၣ် တၢ်ပိာ်န့ၢ်အီၤနးတဘ့ၣ်, ပှၤဖးမၤဒီးနးတဘ့ၣ်လၢသ့ၣ်ခံန့ၣ် ဝံထီၣ်ဒီးနးတဘ့ၣ်န့ၣ်န့ၣ် ထီၣ်သ့ၣ်ထီၣ်ဝၣ်, ပှၤဖဲခုန့ၣ်ကျီသ့ၣ်ကျီဝၣ် ပှၤတပျုာ်လံနၤ, ဒီး နၢ်ဖံ ဖံလၢထီၣ်သ့ၣ်န့ၣ် ပှၤန့ၣ်အီၤဒ်န့ၣ် ယံာ်ထီၣ် ယံာ်ထီၣ်ဘျီဒ်န့ၣ် မၤဖးအိၣ်ဝဲတုၤလၢ 16 နံၣ်, 16 နံၣ်ဘျီဒီး ပှၤ ဖုတဂၤကွၢ်ယလံၤတဂၤဒီး တၢ်ဒ် ထီၣ်သ့ၣ်ထီၣ်ဝၣ်အါဒီး တပ့ၢ်ဘၣ်တၢ်တဂၤဒီး ကလီၤတဲာ်သံလီၤလၢထီၣ်သ့ၣ်အဃိလီၤဒီး နီၢ်ဒီး အဖုတဂၤန့ၣ် တၢ်တဲဝဲဒၣ်တနံၤတခီန့ၣ် ဘၣ်လၢ လါဒိၣ်လါပှဲၤလီၤဒ်န့ၣ် အဝဲကွဲထီၣ်ဝဲလံၤခွါန့ၣ် လဲၤသုအစ့ဒဲးန့ၣ်, လဲၤသုအစ့ဒဲးလီၤ လဲၤတုၤလီၤတဲအဖုလံ, တနၤညါပကမံလၢစ့ဒဲးလီၤ, မံတမံသ့ဖု မ့ၢ် မံလၢဖးဖီမုၢ်ဘျီကိးဂီၤဒီးအလံၤ, ကိးဂီၤဒီးအလံၤဘျီဒီး အလံၤဂီၤဒီးဘျီတဲဖုဘၣ်လဲၣ်နကိး, အါ နတဂၤနထီၣ်သ့ၣ်ထီၣ်ဝၣ်ဆူၣ်ဒိၣ်မး, ယကဆဲးန့ၢ်နၤ ကသံၣ်တခိၣ်ဝဲတဲ, ဖုဒီး ဆဲးညါကသံၣ်မလဲၣ် တၢ်ဝဲအံၤန့ၣ်န့ၣ် ဖုဃုဖးနၤညါ တမ့ၢ်တၢ်ကူတၢ်ဂၤနီတမံၤဘၣ်, တဆ့တဒ်ဒီးလံာ်ဘီတဒ်တဲ, ဟါ ဖုနဟးဆဲးဆဲးတၢ်မူတၢ်နီၣ် နဟးဆဲးန့ၢ်ဝဲလၢတၢ်ဒ်တၢ်ဂ့ၤတၢ်မလဲၣ်တဲ, အါ ဂ့ၤဝဲဒီး တၢ်လၢလံာ်ဘီန့ၣ်န့ၣ် ယၤဒိခိၣ်ဂၤရဲၣ်ရဲၣ်လဲၣ် တဆ့န့ၣ်န့ၣ် ထီၣ်ဂီၤသ့ၣ်နကလံၤမ့ၢ်ဟဲထီၣ်န့ၣ်န့ၣ် သ့ၣ်လၣ်မ့ၢ်ဟိန့ၣ် နပျဲၢ်ဂီၤသ့ၣ်လၣ်တဘ့ၣ်ဝံၤတဘ့ၣ်တဘ့ၣ်တဘ့ၣ်န့ၣ် နလွဲၢ်တထူၣ်ဝံၤတထူၣ်လဲၣ်. အါ မ့ၢ်ဂီၤဖု, မ့ၢ်ဝဲသ့တဲဒၣ်, ကဲ, မ့ၢ်ကန့ၣ်ဒီးဖုတဲဟီဒီး ပှၤယလီၤကီမ့ၢ်နတဲတခါအံၤဒီး, ဒီးဖုဆဲးလီၤန့ၣ် ဆဲးလီၤန့ၣ်ဝံၤဘျီဒီး ပှၤမုၢ်ဆ့ၣ်ထီၣ်တနံၤဘျီဒီး ဖါသ့ၣ်ခံဒုး အ့ဟ့ၣ်နီၤ ဖုနတဲတၢ်ဟါမၢ်မ့ၢ်လဲၣ် သးလီၤထံၣ် အါ မ့ၢ်ဝဲသ့တဲဒၣ်, ပှၤဃုန့ၢ်ကၠိတဘၣ်ဘၣ် မ့ၢ်တဆ့တဒ်ဒုးနဃုဘၣ်မး တဲဒၣ် မ့ၢ်လံာ်ဘီဒုးန့ၣ် နဃုတဘၣ်ဘၣ်တဲ, တၢ်မ့ၢ်တဟ့ၣ်သးနၤ ဘျီဒုးပှၤဖါ က့ၤလီၤကီၢ်ဒဲးဝးက့ၤဃီထီၣ်သ့ၣ်နၤဧၢ, ပျဲၢ်ဒီးပျံၤမုၢ်ဆှီၣ်ဘိထီၣ်, ထီၣ်ထီၣ်ထီၣ်ကလံၤဖိဟဲသ့ၣ်ဒ့ဟဲဝံၣ်ကီးတၢ်တရၣ်ပျဲၢ်ဂီၤဂၤဂီၤလၢန့ၣ်, ဝံၤ, ကနၤဒီး ပှၤနတရၣ်သးခုလံနၤဧၢ, လံဘျီဒုး, တၢ်အံၤလၢသ့ၣ်ခံန့ၣ် တ့တ့ဘျီနီၣ်ဒီးအါ ဖုတဝဲယၤဒိခိၣ်ဂၤကျၢၤထီၣ်ယၤဒ်ဧါ, ကဲလီၤသ့ၣ်ခံဝးဃီလၢယၤကျါထီၣ်ယၤဂၤယၤဒိခိၣ်, ညိဖၠးဖၠးလၢယၤဒိခိၣ်န့ၣ် ပှၤဖါကဲလံနၤ, လၢတ့တၢ်မိၣ်မံတၢ်မံနီၤလၢယၤဒိခိၣ်န့ၣ် မံဘၣ်တၢ်, မံမံဖိတွံၢ်နီၣ်အ့ ဟဲတၢ်တခါလၢယၤဒိခိၣ်ဟီဒီး ဟဲက့ၤလီၤ, ဟဲက့ၤလီၤဘျီဒီး ဟဲက့ၤလၢဖု, ဟဲက့ၤလၢဖုဘျီဒီး တဲအါလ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 ါ ဖုကနၤဒီးမၤန့ၢ်ယၤတၢ်တခါဒီး, ကနၤန့ၣ်မ့ၢ်လံ ဖုတဲ အဒုးဘၣ်ခးလိတၢ်လၢ တံၢ်လီၤနၤဧၢ, အဖုန့ၣ် ပိာ်တၢ်တဲတၢ်မျိုးမျိုး တဲတၢ်တံၢ်လီၤန့ၣ်န့ၣ် တဲဒီးတံၢ်လီၤန့ၣ်န့ၣ် ပှၤဟဲမၢကိးမုၢ်နံၤက့ၤလီၤ. အဖုထုကီးန့ၢ်အကျိဒဲး ကၠၢကၠၢနးနး တဲကီးန့ၢ်ဝဲတဲလီၤတခိၣ်န့ၣ်ကန့ၣ်မုၢ်နီၢ်, ကဲခးလိာ်ဖုဒီး, ဖါသ့ၣ်ခံန့ၣ်န့ၣ်ခးလံ, ခး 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 နံၤအါ ခး ခးတီၤလီၤဒုး, ခးဝဲဘၣ်ကနၤလံ, အါ ဖု, အဲဒုးဘၣ်စးထီၣ်ဃုအီၣ်တၢ်လီၤနၤ, ဃုအီၣ်တၢ်ဒီးပလီၢ်သူၣ်ပလီၢ်သးက့ၤဒီး နဟးလၢခ့ပူၤပှၤပူၤန့ၣ် အိၣ်ဒီးတၢ်ဝံ အိၣ်ဒီးတၢ်နါ အိၣ်ဒီးတၢ်ဒူ အိၣ်ဒီးတၢ်ဃိၤအီၤ, အါ, ဘၣ်နီတမံၤဧါ ကျိအိၣ်လၢၤဒီး နီၢ်ဒုးန့ၣ် တၢ်တဲဝဲဒၣ်, မုၢ်ဆိသ့ၣ်ခံန့ၣ်န့ၣ် မၤကဒီးတနံၤဘျီဒုး, သရၣ်ကတဲာ်ကတီၤထီၣ်သးလီၤတဝံၤလီၤဒီးကျိတခိၣ်လွဲၢ်, မ့ၢ်ဒၣ်မိၢ်ဒီးပၢ်တဲတၢ်တကနၣ်ဃုာ်လၢၤဘၣ်, ဘှီလီၤဒီးအဖုလီၤ, အနၢ်ဖံဒီး မုၢ်ဆိ, ဖါသ့ၣ်ခံန့ၣ် လဲၤ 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 တုၤလီၤလၢပှၢ်တဘ့ၣ်လီၤန့ၣ်န့ၣ် အါလါလါလါ မ့ၢ်တၢ်အုၣ်အမ့ၢ်ဝါ မ့ၢ်အမ့ၢ်ထီၣ်တံၢ်အတၢ်သူအဒဲလီၤဒ်န့ၣ် ဒီဒူၣ်ဒီထၢနၤဧၢ မုၢ်, ဖါသ့ၣ်ခံန့ၣ်န့ၣ် လဲၤလီၤလၢပှၢ်တဘ့ၣ်အပူၤဘျီဒ်န့ၣ်န့ၣ် ဟးကွၢ်လၢယၤခီ, ယၤခီကွၢ်ကွၢ်ကွၢ်ဝဲဒၣ် ထံၣ်ဝဲဒၣ်တၢ်ဃီဖးဒုန့ၣ် တၢ်အီၣ်နီၣ်သွါသွါ, ဘၣ်ပိာ်နၤဝဲဒၣ်ကယၤတထံၣ် ဖါသ့ၣ်ခံထိၣ်ကဒီးတံၤလီၤဖျီၣ်ထးန့ၣ် ပၢ်ဒီးန့ၣ်န့ၣ် ပှၢ်တၢ်ဃီဒုတခွ့ညါ ပြူၤပြူၤလီၤက့ၤဘြီၤလံ, နတီဘၣ်, ဖါသ့ၣ်ခံလဲၤဃီၤကွၢ်ရီၤရီၤ ဖဲဆံးဝဲတဲန့ၣ် ဘၣ်တီတီဖဲန့ၣ်န့ၣ် ဖါသ့ၣ်ခံ ကိးလီၤကါလီၤဘျီဒ်န့ၣ် ပှၢ်ဆဲးဒီးတကံခိၣ်တကံလၤ သးဃ့ဒီးလံနၤ, တၢ်ဃ့ဒီးဘျီဒ်န့ၣ် မုၢ်ဆ့ၣ်ထီၣ်တနံၤဘျီဒ်န့ၣ် တၢ်ဃ့ဘျီဒ် ထံနံၤသိးကီးလီၤဒ် ဝံထီၣ်ဝဲဟဲက့ၤလံ ဟဲက့ၤ, ဟဲက့ၤ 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 က့ၤတုၤဘျီဒ် ဆီလီၤဝဲထိၣ်လီၤဒီး ဖုဒီးတဲအီၤတၢ်လံ, အန့ၣ်တၢ်မလီၤ, အါ ဖုတၢ်ဃီညါဒဲး, အါ အါ, ကနၤမးဧၢ, ဖုလံၤနတၢ်အံၤ အါ ကနၤဝဲသု တဲဝဲဒၣ်, ဘျီဒုန့ၣ် ဖုဝးလီၤဃိဒီး ဘျီဒု ကဲ, ဖိမုၣ်ဖိခွါဧၢ, နဖိခွါဒု တဲလၢအနၢ်ဖံပ့ၢ်လံၤပ့ၢ်ကး, ဘျီဒု နအီၣ်ဘၣ်ဘျုးလံဒဲး မိၢ်ပၢ်လဲၤကွၢ်လီၤအ့ၣ်ဟ့ဒီး တကဲဃဲဒီးတၢ်အံၤ, တဲတဲတဒုလီၤဝဲန့ၣ်, အမိၢ်ပၢ်ဃိဒီးဘျီဒု ကၠီဒီးဘျီဒု လီၤဆါလၢဒူပူၤသဝီပူၤ နံၣ်ကျိၣ်နံၣ်စ့ဟဲက့ၤ, ဘျီဒုန့ၣ် ပှ့ၤအီၣ်က့ၤဒီးအံသၣ်ညါအုၣ်, သိဖိချါဖိ ပှၢ်မၤဝဲအါနံၤ, အါနံၤအိၣ်ဒီးလၢလၢနံၣ်ဘျီဒုန့ၣ် ပှၢ်ပှၤတကိးလၢဖါသ့ၣ်ခံဖါလံကျိလၢၤဘၣ်, ပှၤကိးလၢမိၤဆိသ့ၣ်ခံ, မိၤဆိသ့ၣ်ခံနၤ ဘျီဒုန့ၣ် တၢ်တဲဝဲဒၣ်ဟးဃုခးအီၣ်တၢ်န့ၣ် တနံၤဘၣ်တနံၤ, တနံၤဘၣ်တနံၤန့ၣ် မိၤဆိသ့ၣ်ခံဒု တဖဲအီၤခုဖဲအီၤသံလၢၤဘၣ်, တဲအီၤမိၤဆိလီၤဘျီဒု ဘျီဒုန့ၣ် တၢ်တဲဝဲဒၣ်န့ၣ်တနံၤန့ၣ် လဲၤနုာ်လီၤဘၣ်လၢပှၢ်တဘ့ၣ်အပူၤနၤဧၢ, ဒီးမိၤဆိသ့ၣ်ခံအီၤတၢ် တၢ်အူတၢ်ပီဒၣ်တမ့ၢ်အိၣ်နီတမံၤ, အိၣ်လီၤလၢထီၣ်သ့ၣ်တပၤဒီး လဲၤနုာ်လီၤလၢသ့ၣ်ခံဘျီဒု အဖုန့ၣ်တၢ်သဲလိာ်ကီးလၢမိၤဆိတၢ်သိၣ်တၢ်သီန့ၣ်, မ့ၢ်ဟးမံလၢခ့အိၣ်ပှၢ်အိၣ်ဘၣ်မံလၢသ့ၣ်ခံဒံးဒံးဘၣ်, မိၤဆိသ့ၣ်ခံတလိၣ်တ့ဒီးဒဲး, ဝဲတၢ်ခံးလီၤဒီးမိၤဆိသ့ၣ်ခံထီၣ်လၢ သ့ၣ်ခံန့ၣ် မံနီၤလၢသ့ၣ်ဒ့ခိၣ်န့ၣ်န့ၣ် တီဒီး တၢ်ဘၣ်ယိၣ်ဘၣ်ဘှီလိၣ်အဝဲ မံ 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 ဖးဖီမုၢ် ဒီးပှၤဟဲကိးထီၣ်ဧၢ ဖိခွါ, ဧၢ ဖိခွါ, မိၤဆိသ့ၣ်ခံနီၣ်တရၣ်, တၢ်ဟဲကိးဒီးဖိခွါဖိခွါတဂၤလဲၣ် အဝဲဂီၤဒီးသွဲနၤ ဂီၤဒီးဘျီဒု ကွၢ်လီၤဝဲပှၤဟဲကၠီဒီးမ့ၣ်အူဆိတဂၤ ကွၢ်လီၤဝဲဒီးတၢ်တဂၤအမိၢ်ဒီး ဘျီဒု ကွၢ်လီၤတဲဒၣ် ဟ့ၣ်ဒီးမိၢ်, ဘၣ်မလီၤ နဟဲလၢမုၢ်ခံတၢ်နၤ နဟဲပိာ်ကၠိယၤ တၢ်လိၣ်တမံၤမံၤဧါ. အါလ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 ါ ဖိခွါဧၢ, ဖိခွါဒီးမ့ၢ်နဟးထီၣ်အီၤဒီးမ့ၢ်ဒ်အီၤလဲၣ် တဲဒၣ်နပၢ်တဂၤဒီး ဆိက့ထီၣ်လၢဒီးတကစူၢ်ကတ့ၢ်ဒီးကသံလီၤ, ကသါက့ၤတဖျၢၣ်တဖျၢၣ်လီၤ. နတဲဒၣ်တၢ်အဲၣ်ဒိးထံၣ်နၤ တဲဒၣ်နဟဲက့ၤလီၤ တဲက့ၤခဲဂီၤနလူၤနပၢ်သးသမူတချုးလၢၤဘၣ်. တၢ် မုၢ်ဆိသ့ၣ်ခံဟု တဆဲနံၤဆဲသီဘၣ်နီၤ, ဝံဒီးထၢၣ် ဝံဒီးမီၢ် ဝံဒီးကျိ ဝံဒီးဝၣ်န့ၣ်န့ၣ် တဖှိၣ်လီၤသ့ၣ်ရီၤဘၣ်အူလၢကိးဒ့န့ၣ် ဘျီဒီး အမိၢ်ဒၣ်တဲ က့ၤဟီဖိခွါ, အမိၢ်ဒီး က့ၤလၢမဲာ်ညါန့ၣ်, က့ၤလၢမဲာ်ညါဘျီဒီး အဝဲပိာ်ဒီးမိၢ်ခံန့ၣ် မိၢ်တဂၤက့ၤအ့ဟ့ဒီး မိၢ်တဂၤက့ၤကျဲတလိၤလဲၣ်နၤ, မိၢ်တဂၤက့ၤကီးလၢပှၢ်ဒိၣ်ပှၢ်ယီၤတပၤဒီး အဘျီတဲမိၢ် တၢ်အံၤကျဲတဘၣ်ဘၣ် တဲဒၣ်နဘၣ်က့ၤလ့ၣ်တပၤ, တဲဘၣ် တဲဘၣ်ဟဲက့ၤကျဲလ့ၣ်ပၤဘူးတက့ၢ်တဲ ဘျီဒီး အဝဲပိာ်ပိာ်မိၢ်ခံကွၢ် မိၢ်တဂၤဒ့ယံာ်ဒ့လီၤဆီ ဒ့ယံာ်ဒ့လီၤဆီ ဟ့ၣ်ဒီးမိၢ်တဂၤမိၢ်ဒ်လဲၣ်နၤ တကျါလၢမိၢ်လဲၣ်နၤ, နီၢ်တဲမိၢ်ဒ်လဲၣ် နမၤတၢ်ဟါ, ဘျီဒီးအမိၢ်တဂၤကလုၢ်သီၣ်ဒီး မိၢ်တဲ ပိာ်မိၢ်ခံဒီးပိာ်, အကလုၢ်သီၣ်ဒီးတခါန့ၣ် တမ့ၢ်လၢအမိၢ်ကလုၢ်လၢၤဘၣ်, လီၤကဟုလီၤကညီပှၢ်, မိၢ်ဆ့သ့ၣ်ခံဒုး ပှၢ်ထိၣ်သီကၠိသးတကဲးတကဲးနၤ အမိၢ်တဂၤဒုးဒီးတမ့ၢ်အမိၢ်ဧဲ, တၢ်ဘီၣ်သိၣ်ဝံဘီၣ်သိၣ်နါတၢ်ဟဲလီၤန့ၢ်အီၤဧဲ, ကွၢ်ဝဲပှၤတဂၤဒုးထိၣ်လီၤကၠိသးလံနၤ, အိၣ်တလီၤဆီဝဲဃၣ်ဂီၤခိၣ်တထံၣ်န့ၣ် ဆၢလီၤသးန့ၣ် ကိးပာ်သူလီၤန့ၣ်န့ၣ်, ဟ့, မ့ၢ်လၢမိၢ်မ့ၢ်လၢပၢ်လၢနီတဘျီ မ့ၢ်ပာ်သ့ၣ်ဘီၣ်သိၣ်ဖးဒိၣ်တဒုဒု အ့ၣ်ထီၣ်အမဲတဘ့ၣ်ထီ, တဘ့ၣ်ထီန့ၣ်, မိၢ်ဆိသ့ၣ်ခံနာ်က့န့ၣ် သးတံၢ်ဒုးပှဲၤကွၢ်, ဝံၤဒီးမ့ၢ် အတံၢ်လီၤန့ၣ်နဲၣ်ကီလိလိ, ဘီၣ်သိၣ်ခိၣ်ထံခိၣ်တဒါပှၢ်န့ၣ် ပာ်ဒီးန့ၣ်ဒၣ်, ဘီၣ်သိၣ်ဒုးလီၤဃဲၤဆဲးခဲတၢၢ်ဒီး တၢၢ်န့ၣ်န့ၣ်န့ၣ် ကဲပျီသးမ့ၢ်န့ၣ် တထံၣ်ခံထံၣ်ကိးပာ်သီလီၤန့ၣ် ဟဲတဖိန့ၣ်နၤဧၢ, တဖိမိၢ်ဆ့သ့ၣ်ခံမၤဘၣ်လၢ တတံၢ်လီၤတချုးလၢၤဒီး, ပှၢ်မိၢ်ဆိသ့ၣ်ခံဂုာ်ခံနၤ ဂုာ်ခံဘျီဒုး ဝ့ၢ်မၤတဘၣ်ဒီး ဟဲကတုၤလီၤဒီး ဝၣ်ထံၣ်ပျံၤမုၢ်ဟဲလီၤစဲးတဘီ ဖးဒီးညီမီၤပျံၤမုၢ်ဝဲ ဆီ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 လၢသ့ၣ်ခံန့ၣ်, ကွၢ်လီၤတၢ်မီၢ်လီၤ တၢ်အံၤမီၤချ့ တဲမ့ၢ်တချ့ဒုးတညီဘၣ်. အါ ဖဲန့ၣ်ဘျီဒုးန့ၣ် ဘီၣ်သိၣ်ဒုးကိးပာ်သီဒီးလၢကလုၢ်ဖးဒိၣ်န့ၣ် တဲဒၣ် တဘျီ ဘျီဒုးကလံၤဟဲဟီၣ် ဘျီဒုးန့ၣ် ဝ့ၢ်ကိးထီၣ်လၢတၢ်အုၣ်တၢ်တယူၤပှၤတၢ်တြီတၢ်မလဲၣ်သ့ၣ်ညါဘၣ် ကိးအ့ကိးအူကိးအူကိးအါ ဝ့ၢ် ဟိကယၢ်ပၢ်န့ၣ်လီၤတၢ် ဟဲပာ်အၢၣ်ကီးဘျီဒုးအံၤ ကွၢ်လီၤတဒုလီၤပျံၤ ခံဒုလီၤပျံၤန့ၣ်န့ၣ် မ့ၢ်မဲရီၤခီကဲတအိၣ်က့ ပှ့ၤခိၣ်တခံနၤတခံ စုထီခီၣ်ထီ ပှၤအတၢ်ကွၢ်ထီၣ်န့ၣ် တဒုမဲာ်ချံဂီၤတိၢ်လီၤ ခံဒုမဲာ်ချံဂီၤတိၢ်လီၤ. ဘျီဒုးတၢ်တၢ်ယူပှၢ် တၢ်ထီသ့ၣ်သ့ၣ် စုထီခီၣ်ထီတၢ်ဖိထီၣ်သ့ၣ်ယနၤဧၢ, တၢ်ဖိထီၣ်သ့ၣ် တၢ်မိၤဆိသ့ၣ်ခံအီၤဒုးကျိဒိၣ်တၢ်လၢကီၢ်ဒ့လံ, သးတပာ်လၢၤနီတမံၤ ဒီးတၢ်ဟးဒီးမၤဒ်လဲၣ်နၤ, တၢ်ဟဲထီၣ်ဘျီဒီးမိၤဆိသ့ၣ်ခံဒီးဂၤသ့ၣ်ဒ့လံဘျီ, ဂၤသ့ၣ်ဒ့ဘျီဒီးကလံၤအူကီၢ် ဟိန့ၣ်သ့ၣ်ဒ့ဟဲယိာ်ကီးသးပျဲကီးလၢန့ၣ် ဒ့တၢ်ပျဲကဲလၢသ့ၣ်ခံလီၤဘျီဒီး ဝဲ တယူၤပှၢ်ဖးသူလၢတၢ်လီၤလၢသ့ၣ်ခံန့ၣ် ဝါ ဝါတရၣ် ဖဲသ့ၣ်န့ၣ် ဖဲ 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 ဝဲဒၣ် တၢ်လိၤလိၤလိၤဝဲကဲလီၤ ကဲလၢသ့ၣ်ခံန့ၣ် ညီသ့ၣ်တထူၣ်ဝံၤတထူၣ် တထူၣ်ဝံၤတထူၣ် တထူၣ်ဝံၤတထူၣ် တထူၣ်ဝံၤတထူၣ်လီၤဒုး ပှၤတ့ၢ်တ့ၢ်တီတီကီးလၢ ယၤမုၢ်ပၢၢ်တဘ့ၣ်နၤဧၢ, တုၤလၢယၤမုၢ်ပၢၢ်တဘ့ၣ်ဘျီဒီး ပှၤဖးညီလီၤမးလၢယၤလၤခိၣ်န့ၣ် ဆီလီၤတံၢ်အီၤန့ၣ်, ညိလီၤလၢယၤလၢခိၣ်ဘျီဒီး ဂၤဃီယၤဒိရဲပျဲအံၤဂီၤလၢန့ၣ်တထူၣ် တုၤလၢယၤမုၣ်ပၢၢ်တဘ့ၣ်န့ၣ် အခၢၣ်သးန့ၣ် ကွၢ်တယူၤကွၢ်တကျးဒၣ်ဒုဒိၣ်ဝဲနၤ, ညိလီၤလၢယၤဒိခိၣ်ယၤဒိလီၤတပှၢ်ဘျီတဲဘၣ်, သီၣ်ညါပူၤပူၤဖးဖး ပူၤပူၤဖးဖး, ဝဲ ကပျ့ၤတယူၤကွၢ်ကျးဒၣ် အိၣ်လၢယၤဒိခိၣ်တကျၢၤ, ယၤဒိတပှၢ်ကၠီၤကၠီၤဒီး မ့ၢ်အဝဲဒၣ်တလဲၤလၢယၤဒိခိၣ်န့ၣ် လၢန့ၣ်တဘိတဲတဲ လၢန့ၣ်တဘိတဲတဲ လၢန့ၣ်တဘိတဲတဲန့ၣ် တပျ့ၤ တပျ့ၤလီၤဒုးတၢ်တယူၤပှၤလီၤတဲာ်ထီၣ် လီၤတဲာ်ထီၣ် လီၤတဲာ်ထီၣ်လီၤဒၣ်ဝဲဒၣ်တဘၣ် လီၤတဲာ်တလီၤတဲာ်ဒီး တလဲၤလၢယၤဒိခိၣ်န့ၣ် တ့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 တီၤဘျီဒုးပှၤ ဆီမံၤအိၣ်အိၣ်လီၤညီ, ဆီမံၤအိၣ်အိၣ်ထီၣ်ဘျီဒုး တယူၤပှၤကျီၢ်ကီၢ်အူအါအူအါဘျီဒုး ကဲခိၣ်ခံလၢပှၢ်ဒိၣ်န့ၣ် လီၤမၢ်ပုၢ်ပှၢ်, မိၤဆိသ့ၣ်ခံဒုးပှၤဘၣ်ကျး တၢ်တကျးမ့ၢ်တၢ်မနုၤသ့ၣ်, လူၤညိဝဲရုရုဒီးတၢ်တကျး မိၤဆိသ့ၣ်ခံဒုးပှၤ တၢ်တခါဒုးဘၣ်က့ၤဃုက့ၤထၢၣ်မိၢ်ကျိဝၢ်တခါမ့ၢ်ဃုဘၣ်ဒံးကွၢ် တၢ်အံၤ, မိၤဆိသ့ၣ်ခံလီၤဒုးန့ၣ် ပှၤ ဖဲအံၤဂီၤဒီးယၤလၢတဘ့ၣ်ဝံၤတဘ့ၣ်တဘ့ၣ်တဘ့ၣ် ပျၢ်ဂီၤလၢပှၤကတီၢ်ညိထီၣ်လၢသ့ၣ်ခံကဲ ကဲ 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 ကဲကွၢ်လီၤ, ကဲကွၢ်လီၤ ကဲကွၢ်လီၤဘျီဒုး က့ၤတုၤလၢအမံသ့ၣ်ခိၣ်န့ၣ်အခံဘျီဒုး စံၣ်လီၤ, စံၣ်လီၤဘျီဒုး ဟးလူၤထၢၣ်ကီထၢၣ်မိၢ်ကျိဝၢ်လီၤဒုး ပှၤဒီးတၢ်တကျးတၢ်မနုၤလဲၣ်နၤ ပှၤကညီ ပှၤကညီကဲထီၣ်လၢဘီၣ်သိၣ်, ဘီၣ်သိၣ်ဒီးကိးပသူခဲပာ်သ့ၣ်လၢတၢ်ယူၤပှၢ်ဖးသူတကျးမ့ၢ် တၢ်မနုၤလဲၣ်တၢ်အံၤ မ့ၢ်ဖးဝးလီၤလၢထံကခိၣ်ဖီထီၣ်မ့ၤဖီထီၣ်ထံ, အိၣ်ဘျီဒီးအီၣ်မ့ၤအီထံဘျီဒီးဃၣ်ခိၣ်ယၤခီ, ယၤခီ ပှၤတၢ်အံၤတၢ်တကဘၢဘၣ်နၤ တၢ်မလဲၣ်တၢ်အံၤဒုး, ဆဲးလဲၤဒုးဆဲးလဲၤတဘူၣ်လၢၤဘၣ်နၤ တၢ်အံၤ ဘၣ်က့ၤသူပှၤတၢ်ဂ့ၢ်တၢ်ကျိၤလၢဖုတဘျီ ဘျီဒီးအဝဲက့ၤလီၤဘျီဒီး အဝဲတိၢ်ညီထီၣ်တဒူၣ်, တိၢ်ထီၣ်တဒူၣ်လီၤ အဝဲခးန့ၢ်တဒု, ခးန့ၢ်တဒုန့ၣ်န့ၣ်, ထၢက့ၤဝဲသူၣ်ပှ့ၤန့ၣ် ဝံထီၣ်ကွၢ်, ဝံနံၤကနၤ, ဝံထီၣ်ဝဲက့ၤ, က့ၤ, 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 က့ၤတုၤ, တုၤလီၤဒီး ကၢလီၤအဘၣ်အိၣ်ဝဲဒီး ဖုကွၢ်လီၤ, မၤလီၤတၢ်လံ, မၤဒ်လီၤတဲဖုပှၤဘၣ်ကျါနၤ တၢ်ကဲအီၤမိၤဆိဒုး တၢ်တခါတၢ်, တၢ်ယၤတၢ်တဘၣ်လဲၣ်တဲ, တနကယၤတၢ်တဘၣ်ယၤလဲၣ်ဖုလံ, တမ့ၢ်ဘၣ်ဖု ယလဲၤပှၤတဘ့ၣ်ဒီး ယတထီၣ်မံလၢသ့ၣ်ခံသိးနတဲယၤန့ၣ် ဟးခီလီၤဖးဖီမုၢ်ဒီးပှၤဟဲကိးတဂၤဒီး သးကွၢ်လီၤဒီးသးမိၢ်ဒီး, အက့ၤလီၤဘျီဒီး, ပှၤတဲသးပၢ်မၤတပ့ၢ်ဘၣ်, သးပိာ်ပိာ်ခံဘျီဒီး ပိာ်ဒ့ယံာ်ကွၢ်ဒ့လီၤဆီ ပိာ်ဒ့ယံာ်ကွၢ်ဒ့လီၤဆီဒီး တၢ်တခါလိာ်ညါလၢၤဘၣ်သးဆိ, အထိၣ်လီၤစိၤတၢ်တၢ်တၢ်တဘျံးတၢ်တဘျီဃီဒီးအံၤ, ဘီၣ်သိၣ်တဒုဒုတၢ်တၢ်တၢ်မဲထီၣ်ခီကဲဖု, ယခါဃီဒီးတၢ်န့ၣ် တဘၣ်တၢ်နီတမံၤဧါ တဲကိးပာ်ရိဒီးတထံၣ်န့ၣ် ဖျီလီၤပာ်သ့ၣ်လၢတယူၤဘၣ်ဖးသိကျါဒုး, ကိးဝီဝီဝီ, လိာ်ပာ်သ့ၣ်တၢ်သးစံၣ်ပာ်သ့ၣ်လၢသ့ၣ်ခံန့ၣ်, စံၣ်စံၣ်တိလၢယၤမုၢ်ပၢၢ်တဘ့ၣ်တဲ, တိလၢယၤမုၢ်ပၢၢ်တဘ့ၣ်ဘျီဒီး တၢ်တၢ်တၢ်ကျါဒုးဒိၣ်ဝဲထီၣ်ယၤဒိခိၣ်တကျၢၤဒီး တၢ်ဝဲတၢ်တၢ်လံလၢယၤဒိခိၣ်န့ၣ်, တဲတဲမုၢ်ဝါသးဘျီဒီး အတၢ်က့ၤခိၣ်ခံကၠီ ဖုလံ, တၢ်ဝဲန့ၣ်န့ၣ်မၤတဂ့ၤ တယူၤပှၤကျါန့ၣ် အီၣ်ပှၤကညီဧဲ, တၢ်လၢဘီၣ်သိၣ်တဒုန့ၣ် တမ့ၢ်ဘီၣ်သိၣ်မုၢ်ဆ့မုၢ်ဂီၤဘၣ်, တၢ်ဝဲန့ၣ်ဘီၣ်သိၣ်ဝံဘီၣ်သိၣ်နၢ်ဧဲ တဲအီၣ်စုအီၣ်လီၤပှၤကူပှၤကညီဒီး, မ့ၢ်အဂၤဖု, မ့ၢ်မးန့ၣ်, ဒီးဖုတၢ်တကျါန့ၣ် ဘၣ်မၤယလဲၣ် ခးတကးဝဲနၤ ဖုတဲနကဘၣ်တိၢ်ဘျါအံၤ တဲဒၣ်နဘၣ်တိၢ်ဘျါအံၤ သးနၢၤခ့နၢၤပှၢ်နၢၤတၢ်ဝံနၢၤတၢ်နါဒီး, နဘၣ်တိၢ်ယလဲၣ်ဖု, ဟါ, ခဲမုၢ်ဆ့ၣ်, ဘျီဒီးဝးလီၤဃိထီၣ်ဒုးန့ၣ် ဃိဝဲလဲၤဝဲဝးဝဲဘီလီၤ လီၤဘျီဒုးန့ၣ်န့ၣ်, ဒိးလီၤဝဲတက့ၢ် တက့ၢ် တက့ၢ်ဘျီဒုဒီး မိၢ်ဒီးပၢ်ဒုးကၠီထီၣ်ဝဲတပီၤတပီၤဘျီဒု ဟးနၤလီၤအီၤဒူဖိတဝီဖိဒီးပှၤသးအိၣ်ဒီးပှၤဟ့ၣ်အီၤကျိၣ်စ့တနီၤက့ၤ ဘျီဒုန့ၣ် မၤကဒီးတခီခံခီဘျီဒု အဖုဒီးတဲအီၤကဲ လဲၤကျီဂံၢ်သူဂံၢ်ဂီၤတၢ်ဆူၣ်မဲ တၢ်မနုၤမနုၤန့ၣ် ပှၤ အဖုတဲပျးန့ၣ် အဝဲလူၤဃုကိးမံၤဧါ လူၤဃု လူၤဃု လူၤဃုဝဲဒၣ် လၢာ်လံဧါ, လၢာ်လံဘျီဒုန့ၣ် အဖုတိၢ်ယွၤ, ဖုတိၢ်ယွၤ ကဲကနၤနၤဝံၤဘျီဒုတဲ, ဖုလံၤ တၢ်ဘၣ်ဃးတၢ်ကျါ နဘၣ်ခးလၢတၢ်ကျါ, ဒီးနဟးလၢခ့ပူၤပှၢ်ပူၤန့ၣ် တၢ်ကဟဲလီန့ၢ်နၤအမျိုးမျိုး တၢ်ကလိၣ်ထီၣ်သးလၢနဖုအိၣ်, တၢ်ကလိၣ်ထီၣ်သးလၢနမိၢ်နပၢ်အိၣ်, တၢ်ကလိၣ်ထီၣ်သးလၢမူတကိးအိၣ်တဝဲဒၣ်, ဘၣ်ဆၣ်မုၢ်နၤခီဖးဖီမုၢ်, မုၢ်နၤခီန့ၣ်ပျဲတုၤလၢနထီၣ်လၢသ့ၣ်ခံန့ၣ် နတဘၣ်ဟဲက့ၤလီၤဘၣ် တဲဒၣ်, ဘၣ်က့ၤလီၤလၢမုၢ်ဝါလီၤ. ဒီး တၢ်မ့ၢ်လီန့ၣ် ဝ့ၢ်နံၤနၤန့ၣ် မ့ၢ်ဟဲထီၣ်နသ့ၣ်န့ၣ်န့ၣ် နဘၣ်ခးလီၤ. ဒီးဒ်သိးလၢတယူၤပှၢ်မတၤကျါ နဘၣ်ခးလၢဘျါအံၤဝဲအံၤလီၤ, နခးလၢတၢ်ဂၤတနံၤဧါဒဲး ဘၣ်ပိာ်လီၤဖု, ပှၤဖးမုၢ်ဆ့တနံၤကတဲာ်ကတီၤထီၣ်တၢ်လွဲလီၤနၤအံၤ ဟ့ၣ်ဒီးပှၢ်ဒီးပှၢ်ဒီးတဘၢဘၢန့ၣ်ညါ, ပှၤလဲၤတုၤထီၣ်ဒီးလၢပှၢ်တဘ့ၣ်န့ၣ်ဘျီဒုန့ၣ် ပတဲလၢဖုန့ၣ်န့ၣ် အဝဲခးန့ၢ်ကဒီးတၢ်ဃီဖဲန့ၣ်တဒု, ခးန့ၢ်တၢ်ဃီဖဲတဒုဘျီဒီး ပှၤသးဃံထီၣ်ဒီးတၢ်ဃီန့ၣ် ကးအုးထီၣ်ဒီးမ့ၣ်အူန့ၣ် ဖီဒီးမ့ၢ်ထံဘှီဝဲတဂၤ, မုၢ်ကလၢနုာ်လီၤ တၢ်ဝဲဒု, မံသကိးဒ့ဒု ဖုတဲမံတဂ့ၤ ဘၣ်မံသ့ၣ်ခံဧါ ကွၢ်ဒၣ်ယၤခီယၤခီ ကွၢ်ဝဲပျံၤမုၢ်ဟဲလီၤဘိထီၣ်လၢသ့ၣ်ဖးဒိၣ်အခံ ဝဲဖဲလီၤပျံၤမုၢ်လၢသ့ၣ်ဖးဒိၣ်န့ၣ်ခံန့ၣ်, မံနီၤဧၢ သ့ၣ်ဒ့ခိၣ်န့ၣ်, မံနီၤလၢသ့ၣ်ဒ့ခိၣ်ဘျီဒီး ကးလံလၢာ်တၢ်ယၤခီယၤခီဘျီဒီး မံဘၣ်တၢ်, မံဘၣ်တၢ်ဘျီဒီး တကၠိဘျီဒီး ပှၤဟဲကိးဒီးတဂၤအံၤနၤ, ပှၤဟဲကိးနၤဒံးခွံနၤဒံး, အၢ ဖုလံ, အၢ ဖုလံ, ဘျီဒီးဝဲကနၣ်လီၤအံၤဟံၣ်ဒီး ပှၤဟဲကိးကဒီးဖုလံၤဖုလံၤတဂၤဒီး လုၢ်အီၣ်ဒီးလီၤဂာ်ဒီးလၢယဖုမးဧၢ တၢ်အံၤ, အဝဲဂၢၢ်ထၢၣ်ဆ့ၣ်နီၤကွၢ်လီၤဒၣ်မူလၢ ဟဲဘူးထီၣ်ဘူးထီၣ်ဘူးထီၣ်တၢ်တုၤလၢအသ့ၣ်ခီၣ်ထံးန့ၣ်, တုၤလၢသ့ၣ်ခီၣ်ထံးလီၤတဲဒီးလံၤတဂၤဒီး သးဃ့ဒီးတၢ်အိၣ်ဖဲအံၤဒီး အကစၢ်ဒီးမ့ၢ်လဲၤဒီးဖဲလဲၣ်နၤ, ကွၢ်ဒီးတၢ်သ့ၣ်ခံနကိးဧၢ ဖုလံၤ ကွၢ်ကွၢ်ကွၢ်ဒီးဘျီဒီး တၢ်ဝံတၢ်နါထံၣ်ဝဲန့ၣ်, အက့ၤဘၣ်ဟ့ၣ်ဒီးဖုလံၤဒီးနအိၣ်သ့ၣ်ခံအံၤဒီး ကိးနၤနတကိးဆၢဘၣ်လီၤ. ထံၣ်အီၤဘျီတဲဒီးဖုဘၣ်လီၤ လၢမုၢ်ခံတၢ်နၤနဟဲ ဖုလံၤဧၢ ဖုလံၤဧၢ, နမိၢ်တဂၤဧၢ, ဒီးဆိးက့ထီၣ်ဒီးနၤတုၤချုးကဒီးမစုပဒံကဒီးတဝဲ, အဃိသတးဒီး သးကူစါယါဘျါဒုးသးမၤဒုးအကလုာ်ကလုာ်မျိုးမျိုး တဘျါဘၣ်. တၢ်တဲဝဲတချုးသးထံၣ်သံန့ၣ် သးအဲၣ်ဒိးထံၣ်ဘၣ်ကီသးဖိခွါ, အဃိသတးန့ၣ်န့ၣ်ဒီး သးမၤတဘၣ်ဘၣ်ဒီး သးဟဲလူၤဃုက့ၤနၤန့ၣ် တဲဒၣ်ဟဲက့ၤလီၤ တဲဒၣ်. အဝဲကွၢ်လီၤဖုသဲဖု, တၢ်သိၣ်လိဒီးနသိၣ်လိယၤဝံၤလံဒီး နတဲမုၢ်နၤတၢ်ခံးက့ၤလီၤတဂ့ၤဒီး နဟဲကိးလီၤယၤယက့ၤလီၤကသ့ဧါ. ဒီးဖုန့ၣ်ခါဒုး ဖုလံၤန့ၣ်ခါဒုးဒီး ပတဲနၤမး န့ၣ်ခါဒုးဒီး လၢပှၤဂုၤပှၤဂၤမး လၢနဖုဒုးဒီးတလိၣ်ဝဲဘၣ်ဧါ, ဒ်နဖုဒီးနကစၢ်ဒီးပကိးလီၤနၤဒီး က့ၤလီၤဘၣ်. တၢ်နတဲအဖုဂ့ၤ မိၢ်ဂ့ၤ ပၢ်ဂ့ၤ ပုၢ်ဂ့ၤ ဝဲၢ်ဂ့ၤ တဘၣ်က့ၤလီၤဘၣ်ဒီး ယတက့ၤလီၤဘၣ်ဖု. ဒီးဖုလံၤနတက့ၤလီၤ ယမံဖံတဂၤ ယမံဘူၣ်ဝဲလဲၣ်ခီနၤ. ဒီးနမံမ့ၢ်တဘူၣ်ဒီး နဟဲထီၣ်ဒီးဖု. ဘျီဒီး ဖုတဂၤဒီး ဃၣ်ခိၣ်ဘျီဒီး ကွၢ်ထီၣ်သ့ၣ်ဘျီ ထီသ့ၣ်နၤ, ထီသ့ၣ်သီၣ်ဃီဃာ် ဃီဃာ်, မိၤဆိသ့ၣ်ခံဒုးကွၢ်လီၤဖံၣ်တိလၢ်နီၤ, ကွၢ်လီၤတၢ်ဟဲထီၣ်ဒ့ဘူးထီၣ်ဒ့လီၤဆီ ဒ့ဘူးထီၣ်ဒ့လီၤဆီ အါ တၢ်ဝဲဒုးလိၤညါဘၣ်အံၤ ဖုတဲယၤ, ပမ့ၢ်ဟဲထီၣ်သ့ဒုးဘၣ်ခး, ခးလီၤ ဘၣ်ဖံးအဘၣ်ဖုးအဘၣ်မိၢ်အဘၣ်ပၢ်ဒုးသ့ၣ်ညါဘၣ်. သရၣ်ဂီၤလီၤမးဒီး တံလီၤန့ၣ် တံလီၤပီဒီးန့ၣ် ကိးထီၣ်ညါ လီၤတဲာ်ညါခိၣ်ခံခိၣ်လၢခိၣ်ခံကျါ ပရၣ်ဘၣ်ဒ်အဘျီဒုန့ၣ် ပှၤဂဲၤမး ကဲမျိာ်ကျဲၤထီကိးပာ် သီထီၣ်လၢကလုၢ်ဖးဒိၣ်န့ၣ်တတီလီၤတဲ ကၢလီၤက့ၤသးဘျီ သံ လၢသံန့ၣ် နကနၣ်ကီးဝဲပှၢ်မုၢ်ပူၤန့ၣ် ကိးညါဝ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 ါန့ၣ် ဟဲဒ်နၤဧၢ, မ့ၢ်တၢ်ယူၤပှၢ်မ့ၢ်တယူၤပှၢ်န့ၣ် ဟဲပာ်လီၤတဒုလံဒီးမဲ ခံဒုလံဒီးမဲ ပှၤဖးတံလီၤခး တံလီၤခး တံလီၤခးန့ၣ်န့ၣ် ပှၤ လီၤတဲာ်ဒ်လီၤတဲာ်ကယၤနၤနၤ ဒီးဒ့ခးဒ့အါ ဒ့ခးဒ့အါ ဟဲတၢ်တလိၤညါလၢၤဘၣ်နၤ, ပှၤဖးတလွဲၢ်သဲဒီးအကျိအထၢၣ်မီၤဘၣ်ဘၣ်န့ၣ်န့ၣ် တၢ်လံၤဒ်နၤဧၢ, ပျဲၢ်ဂီၤသ့ၣ်ဒ့ကဲ ကဲ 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 ကဲလၢန့ၣ်လိၤနၤ, ကံကံတီဒီးတၢ်န့ၣ် ဘူးကီးလၢ မုၢ်ဝါထီၣ်ဘျီဒုဒီး ကံကံတီဆီမံၤဘ့ၣ်တအိၣ်အိၣ်လီၤညါ, ဆီမံၤဘ့ၣ်အိၣ်အိၣ်လီၤဘျီဒု တယူၤပှၢ်ဆၢဒုလီၤမၢ်ကွံာ်, ပှၤ တၢ်တကျါတၢ်ရၤလဲၣ်နၤ, ဘျီဒီးဝဲက့ၤ ဖဲးကီးဒီးသ့ၣ်ဒ့ဝၣ်ဒ့က့ၤ တဆီတဆီတုၤဝဲဒၣ်လၢ အမံလီၤဘျီဒီးက့ၤလီၤဘျီဒု ကတဲာ်ကတီၤလီၤက့ၤအတၢ်ဃ့တၢ်ဃးဘျီဒု ဖီၣ်တ့ၢ်အီၣ်ဝံၤဘျီဒီး အီၣ်မ့ၤအီထံဝံၤ တၢ်နုာ်လၢသိၣ်ကီးဝံၤဒီးက့ၤနၤ က့ၤ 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 တုၤ တုၤဘျီဒီးဆီလီၤ သိၣ်ကီးဃဲလီၤဒီး ဖုလံ မၤတၢ်လဲၣ် နလဲၤပှၢ်ဖဲလဲၣ်တဘ့ၣ်လဲၣ် အါ ယလဲၤတုၤပှၢ်ပှၢ်န့ၣ်တဲ မၤလီၤတၢ်အိၣ်သး အါဖု နတဲပှၤလၢ နတဲပှၤကနၤဒီး နလဲၤပိာ်ကၠိယၤဘၣ်လဲၣ်ဖု, အါ အါ ဖုလဲၤ ဖုလံၤလဲၤပိာ်ကၠိနၤပံၢ်ဧါ နလဲၤတၢ်လၢခ့ဒိၣ်ပှၢ်ဒိၣ်ပူၤမ့ၢ်, အါ အါ မုၢ်နၤနလဲၤကိးလီၤယၤလဲၣ်တဲ, နလဲၤကိးလီၤယၤ ယခးမးနၤနလီၤတ့ၢ်မးတဲ, အဖုအနံၤဒီး ကနၤ ကနၤ ဖုလံၤဒုးကဘၣ်မ့ၢ်ဒ်န့ၣ်တဲဒၣ်, ပှၤဖုမ့ၢ်လၢဘီၣ်တိၢ်ဒုးယခးသံနၤ, မ့ၢ်တယူၤပှၢ်ဒူၣ်ဒုးယခးတလၢာ်ဘၣ်နၤ တကဘၣ်ဝဲဒၣ်လၢယူၤပှၢ်ဒူၣ်ဒုး, တၢ်ဝဲန့ၣ်န့ၣ် တၢ်ရၢန့ၣ်ဒုး မၤတဂ့ၤ မုၢ်ပၢ်မုၢ်က့မုၢ်ဂီၤဘၣ် တသ့ၣ်ညါသ့ခီဒီး ပှၤတသ့တၢ်ကူၣ်ဘၣ်ကူၣ်သ့လဲၤ ခီလီၤဝဲဟဲက့ၤခီလီၤဒိၣ်ဘၣ်ဖုလံၤ, အဘျီဒုန့ၣ်ပှၤ ဖဲန့ၣ်ဒီးအမိၢ်ဒီးပၢ်ဒီးသူၣ်ခုသးခုလီၤဖိခွါန့ၣ် ကဲအီၤမိၤဆိခးအီၤတၢ်လီၤန့ၣ် ဟဲက့ၤတပာ်န့ၣ် တအိၣ်နီတဘျီဘၣ် မိၤဆိသ့ၣ်ခံန့ၣ် အိၣ်အိၣ်အိၣ်ယံာ်ထီၣ်ယံာ်ထီၣ်ဘျီဒုန့ၣ် တၢ်ဟူထီၣ်သါလီၤလၢ ကစီၤပၤခိၣ်ဝ့ၢ်နၤဧၢ တဲဒၣ် ကစီၤပၤကညးလီၤဝဲဒၣ် ရၤလီၤလံာ်ရၤလီၤလဲၢ်န့ၣ် တဲဒၣ် ကဲ တဲဒၣ် ကယဲၢ်မ့ၢ်ပှၤထီၣ်သ့ၣ်ထီၣ်ဝၣ် ပှၤကူၣ်ဘၣ်ကူၣ်သ့ ပှၤတီၢ်မုၢ်ဖိတဲဒၣ် အတၢ်လဲၤထီၣ်လၢသးဖိမုၣ်အိၣ်မ့ၢ်တုၤတဂၤန့ၣ် တဲဒၣ် သးကဒိးတ့ဒိးဖျီၣ်ဒီးသးဖိမုၣ်ဒီးသးကဒုးထီၣ်အီၤလၢကစီၤပၤလီၤ. မိၢ်ယံၤမၤယၤပျဲၢ်ဘီၣ်ဟးက့ညါလီၤဒိမိၢ်ဒုဒု ဟးဒူသဝီတဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်န့ၣ် ပှၤ ပှၤနၢ်ဟူဃီဒုန့ၣ်န့ၣ် ပှၤ မ့ၢ်ပှၤကူၣ်ဘၣ်ကူၣ်သ့ဖိခွါ တထ့ဖိခွါ စီၤပၤဖိခွါ ပှၤလွဲၤနၤ ပှၤလွဲၤဒုးပှၤကွၢ်ထီၣ်ထွံ တမ့ၢ်တၢ်မၤ တဲဝဲဒၣ် ကစီၤပၤဖိမုၣ်တဂၤန့ၣ် ဒိးတၢ်နာ်က့န့ၣ် ကွၢ်ဒိးတၢ်ဂ့ၤတပှၢ်တဲဒၣ် အပၢ်တဲဒီးန့ၣ်အလီၢ်န့ၣ်လၢ တၢ်ဖးဖီန့ၣ်န့ၣ် တဖုဘၣ် တဲဒၣ် မ့ၢ်ဘၣ်ပျိၤဒီးတကိးညီလၢအပျိၤ 10 20 ဧါလၢ ယဲၢ်ဒီးဝဲဒၣ်လုၢ်ချံတဘိန့ၣ်န့ၣ် လၢအဖိမုၣ်န့ၣ် တဲပှၤလဲၤဖဲဒီး ပျံၤတဘိန့ၣ် မ့ၢ်တုၤလၢသးဖိမုၣ်တဂၤန့ၣ် သးကဖျီသးဖိမုၣ်လီၤ. ပှၤလဲၤကွၢ်ဒီးပှၤတဲထွံၣ်ကစီၤပၤဟးဂူာ်တံၢ်ဟးဂီၤတံၢ် နလဲၤစၢၤဒီးလုၢ်ဖိတဘိနထီၣ်ဘူၣ်ဧါ နဖံးဂီၤန့ၣ်ထီၣ်တဲာ်ဝဲန့ၣ် ထီၣ်ကပၤ ပှၤလဲၤပှၤက့ၤ, ပှၤက့ၤဖးညါက့ၤ ပှၤလဲၤဖးညါလဲၤပှၢ် ကိးမုၢ်နံၤနၤ ကစီၤပၤဒ်က့ၤညါလီၤမးမးလီၤ. ဘှီဘှီဘှီဘျီန့ၣ် ဟူထီၣ်လၢ ဖိၣ်ဃဲသ့ၣ်ခံအနၢ်န့ၣ်, ဟူထီၣ်ဖိၣ်ဃဲသ့ၣ်ခံနၢ် ဖိၣ်ဃဲသ့ၣ်ခံအီၤဒ်တပာ်သူၣ်ပာ်သးနီတမံၤဘၣ်. ဘျီဒီးအဖုတၢ်တဲဟး ဖုလံ, ဖုအလံၤကွၢ်တၢ်ဟၢ, မ့ၢ်ဘၣ်ဧဲ, တဲဒၣ်ကစီၤပၤဒီးကညးလီၤလၢပှၤလဲၤတၢ်ဖိမုၣ်မ့ၢ်တုၤတဂၤန့ၣ် ကဒိးတ့ဒိးဖျီဒီးအီၤဒီးနဝၤသနာ်ဒိယၤတဲ, အလါ, ဖု, ကစီၤပၤဖိလံၤမၤမုာ်ဧါတဲ, မၤမုာ်လီၤကဲအီၤမိၤဆိအံၤလဲၣ်, အလါ, ဖုလံၤနဘၣ်လဲၤ, တဲဒၣ်, တလဲၤတသ့ဘၣ်, တၢ်ကစီၤပၤတၢ်ကလုၢ် အ့, ဒီးမ့ၢ်ဘၣ်လဲၤဒီးလဲၤယၤ ဖု, မ့ၢ်ယၤပလဲၤခံဂၤယၤ, လဲၤလဲၤဖုလံ. ဘျီဒီးကွဲးလီၤသးဒီဖုလံၤခံဂၤဒီးပိာ်လီၤခံလီၤလၢလွဲ, လဲၤတဲဒၣ်နံၤနူ, နံၤနူ, လဲၤလၢကျဲန့ၣ် ပှၤဟဲက့ၤတဖုဘၣ်တဖု, တဖုဘၣ်တဖု ဘျီဒီးဖိၣ်ဃဲ မိၤဆိသ့ၣ်ခံန့ၣ် တဲဒၣ်တမ့ၢ်ဘၣ် မုၢ်သ့ၣ်ခွါသ့ၣ်, သုလဲၤလၢကစီၤပၤ အတၢ်ရဲၣ်တၢ်ကျဲၤတခါန့ၣ် မ့ၢ်ကစီၤပၤမ့ၢ်အမၤဝဲဒ်လဲၣ်လဲၣ်တဲ, အါ, ခွါတလိၣ်ကးဘၣ်တဲ, ကးနလဲၤတုၤနဟဲက့ၤကလီလဲၣ်တဲ, ပှၤဟဲက့ၤထူဖှဲးတမှံတၢ်ကိးဂၤလဲၣ် ဒ်ဘၣ်မး တၢ်ကစီၤပၤဒီးတၢ်အီပံၣ်အီပီ, မ့ၢ်ဘၣ်လဲၤထီၣ်လၢအဖိမုၣ်အတဲထီၣ်ဝဲအလီၢ်လၢတၢ်တီၤဖၢန့ၣ်, ပှၤထီၣ်မ့ၢ်ပာ်တဂၤန့ၣ်န့ၣ် ကဖျီဝဲဒီး, နထီၣ်ဒုး, မ့ၢ်ထီၣ်လၢ အတဲထီၣ်တၢ်ထူၣ်မတၤဒုးဒီးကပာ်တဲဒဲး, တ့ၢ်ဝဲ, ဒီးတ့ၢ်ဝဲဘၣ်ထီၣ်ဘျီတဲ အအါတၢ်စၢထီၣ်ဝဲလုၢ်ချံၣ်န့ၣ်လၢအဖိမုၣ်အိၣ်န့ၣ်န့ၣ်, ဒီးလၢအနိၣ်ပူၤန့ၣ်, ပှၤဖဲးထီၣ်မ့ၢ်တုၤလၢအဖိမုၣ်အိၣ်တဂၤန့ၣ် ကဖျီဝဲဒီးအဖိမုၣ်မး တဲဝဲဒၣ်, ဟးဂီၤသံဟးဂီၤသံ လုၢ်ချံၣ်ဖျိတဘိလဲၤဖီၣ်အီၤဒီးထီၣ်တဲဝဲသ့ၣ်တဲ, စီၤပၤစီၤပၤမၤတၢ်ဒ်န့ၣ် မ့ၢ်အဖိမုၣ်တဂၤန့ၣ် တကၠိအတၢ်အိၣ်မူန့ၣ် အဝၤတအိၣ်စၢၢ်လိာ်တဲ အမ့ၢ်ဂၤကွၢ်ခွါ, မ့ၢ်တဲဒၣ်တလိၣ်နလဲၤဘၣ်, နလဲၤနဘၣ်ဟဲက့ၤလီၤ, အပလဲၤကွၢ်တဘျီတဲ, ဘျီဒီး မိၤဆိသ့ၣ်ခံန့ၣ် ပိာ်လီၤခံဒီးဖုခံဂၤလဲၤ, လဲၤဘျီဒုးန့ၣ် ကွၢ်ဝဲပှၤလဲၤထီၣ်တဖုဝံၤတဖု, တဖုလဲၤထီၣ်ဒီးဟဲက့ၤလီၤ လဲၤထီၣ်ဒီးဟဲက့ၤလီၤ လဲၤထီၣ်ဒီးဟဲက့ၤလီၤ လွဲလၢပှၤကဝဲကတ့န့ၣ်ခံဂၤန့ၣ် လဲၤလဲၤလဲၤကွၢ်ဝဲအီၤ မ့ၢ်ကဲဃဲ, ကၢထီၣ်ဝဲလုၢ်ဖိတဘိလီၤနၤ, ဘျီဒုး လဲၤတုၤဘျီဒုး ဖဲပှၤဆဲးလီၤမံဆဲးလီၤသးလီၤလၢပှၤကလဲၤထီၣ်လၢကစီၤပၤဖိမုၣ်န့ၣ်, ဘျီဒုး ဒီးကစီၤပၤန့ၣ် ပှၤလဲၤန့ၣ်န့ၣ် တဂၤန့ၣ်တဘၣ် ကဘၣ်ထၢနုာ်ဖဲ ပှၤခီဒၣ်ပှၤဆဲးလီၤမံၤန့ၣ်န့ၣ် တဂၤတဘၣ်, ထီၣ်မ့ၢ်တဘူၣ်ဒုး ပှၤဟ့ၣ်တဘၣ်, မ့ၢ်ဆဲးလီၤမံၤလီၤဒုး ပှၤဟ့ၣ်တဘၣ်, ဝဲ လဲၤဒီဖုလံၤခံဂၤဘျီဒီး လဲၤဆဲးလီၤကီမံၤသးဘျီဒီး ပာ်လီၤဝဲက့ခံဘၣ်, ဘျီဒီးလဲၤဃီ, လဲၤဃီဘျီဒီးပှၤကွဲ လဲၤဃီဘျီဒီးပှၤကဒံကဒိးဒၣ်စီၤပၤအီပံၣ်အီပီသံန့ၣ်ဒီး တၢ်မၢနမၢဒံး တဂၤထီၣ်ကပၤတဂၤလဲၣ် တဲဒၣ် လုၢ်ပံတနံတဘိဒီး လဲၤဖီၣ်ဃီတထီတဲဝဲန့ၣ်တဲဒၣ်, တကၠိလၢအတၢ်အိၣ်မူန့ၣ်န့ၣ် ဖိမုၣ်တန့ၣ် အဝၤတအိၣ်ဘၣ် တဲထွံ ဟဲက့ၤလီၤပှီၤပှီၤန့ၣ်, မိၤဆိသ့ၣ်ခံန့ၣ် ခီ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 လီၤဒီး ပှၤဟဲက့ၤလီၤ ဟဲက့ၤလီၤ ဟဲက့ၤလီၤ လၢာ်ဒီးညီကဃၣ်ဃၣ်က့ၤ နပှၤကွၢ်ဒီးတၢ်နခိၣ်ပၢၤသၢကျါတဲ လဲၤဃီဘျီဒီး ကစီၤပၤစံး ကဲဖိဒိၣ်, နကထီၣ်ပျံၤဧါတဲ, မ့ၢ်တဲကစၢ်စီၤပၤ ယကဟဲထီၣ်ပျံၤ, နမ့ၢ်ထီၣ်ပျံၤန့ၣ် ပျံၤတဘိအံၤလီၤတဲ, နထီၣ်မ့ၢ်တုၤလၢယဖိမုၣ်န့ၣ် နထီၣ်တုၤန့ၣ်န့ၣ် ယကမၢခ့ပှၤမူအံၤလီၤက့ၤန့ၣ် ယကဖျီနၤန့ၣ်ယဖိမုၣ်လဲၣ်တဲ, အမ့ၢ်ကီးဖးအံၤ အမ့ၢ်ဝဲဒီး ဖဲန့ၣ်လီၤဒီးမိၤဆိသ့ၣ်ခံန့ၣ် မ့ၢ်ဖုဒုးနာ်အီၤလံ ဝံၤဒီးဒီးထၢၣ်ဒီးမိၢ်ဒီးကျိဒီးဝၣ်တဘျီဃီလီၤ အဝဲဒုး ဒီးအကျိခိၣ်တပာ်ဘၣ် လဲၤပလၢၢ်ကီးပျံၤ လုၢ်ချံတဘိဃဲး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 ဘျီဒုးန့ၣ်န့ၣ် ပ့လ့ဒီးသးဆဲးလၢတံၤလၢ အဝဲလုၢ်ချံတဘိန့ၣ်အလိၤန့ၣ် လုၢ်ချံတဘိမးတလီၤစိၤကွံာ်နီတစဲးဘၣ်တဲ ဖိ မိၤဆိသ့ၣ်ခံန့ၣ်န့ၣ် ဖှူကမီၤလုၢ်ချံတဘိန့ၣ် ရဲၣ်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 န့ၣ် လၢကစီၤပၤဖိမုၣ်န့ၣ် ဆီၣ်လီၤတံၤလီၤ. ကစီၤပၤဖိမုၣ်ဖုဘၣ်သးဟဲဒီး ပှၤတဂၤဟဲတုၤလၢကျဲဒ်လဲၣ်နၤ ဘျီဒီးကွၢ်ဝဲတဲကၠီ နဟဲတုၤကျဲဒ်လီၤ ဒီးထၢၣ်ဒီးမိၢ်ဒီးကျိဒီးဝၣ် ဟဲတုၤကျဲဒ်လဲၣ် နပၢ်ဒီး မၢပဟဲလၢနအိၣ်ဒီးတဲဝဲ ဟ့ ဒီးနဟဲကျဲယါလီၤ နဟဲကျဲယါလီၤ နပၢ်မၢပဟဲဖံးကီးပျံၤတဘိဒီး ဟဲဖံးကီးဝဲပျံၤတဘိအံၤန့ၣ် ဝါ ကစီၤပၤဖိမုၣ်နၤလီၤကမၢလီၤကမၣ် မ့ၢ်ပှၤတဂၤဒီး တမ့ၢ်ပှၤမထါမဒါဖိဘၣ် မ့ၢ်ပှၤဂၤဒီး ပှၤတဂၤဒီး ပှၤကအိၣ်ဒီးတၢ်ကူၣ်ဘၣ်ကူၣ်သ့ ပှၤကအိၣ်ဒီးတၢ်စိတၢ်ကမီၤဖးဒိၣ် မ့ၢ်ပှၤတဂၤအံၤဒီး ဘျီဒီးမ့ၢ်လၢကစီၤပၤနာ်က့န့ၣ်န့ၣ် ကွၢ်ထွဲဝဲခံ ကီၢ်ပူၤအီ ပှၤ မ့ၢ်ပှၤတဂၤဒီး ပှၤမုၢ်နီၢ်နၤဝဲ ပှၤကွၢ်ကီတၢ်သ့ၣ်တဖၣ်နာ်က့န့ၣ်န့ၣ် မိၤဆိသ့ၣ်ခံဖံးကီးလုၢ်ချံတဘိန့ၣ်န့ၣ်န့ၣ် ပှၤဒဲညါမးစုဘျီ ဘျီကီးဝ့ၤဝါ ဝ့ၤဝါ ပနၢ်လီၤသီၣ်လီၤကလၢာ်ယၤ ဝါ မိၤဆိသ့ၣ်ခံလဲၤနုာ်တုၤလၢ ကစီၤပၤဖိမုၣ်ဘျီ ဆ့ၣ်နီၤကစီၤပၤဖိမုၣ်ပာ်လီၤန့ၢ်အီၤထံခိၣ်ထံချီဒီးကိၣ်ဖိနီၢ်ဖိ ဆ့ၣ်နီၤပြိကလံၤ အီၣ်ကိၣ်အီနီၢ်အီထံချီဃဲ ဃဲလၢန့ၣ်အီၤဒုးန့ၣ် ပှၤ ကစီၤပၤတဲန့ၢ်လၢအပျဲၢ်အဘီၣ်အခ့အပှၤန့ၣ် ကဲ သုးဖုလီၤက့ၤဟီ တဲဝဲဒၣ် ဘျီဒုးပှၤတုၤလီၤတပတီၢ် တပတီၢ် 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 တပတီၢ်ဘျီဒုး ကဲလီၤတုၤလၢကီၢ်ဒ့ တုၤလၢကီၢ်ဒ့ဘျီဒုး ပှၤတဲကဲ ဒုးပှၤကဖျီကစီၤပၤဖိမုၣ်လီၤဒီး မိၤဆိသ့ၣ်ခံ မိၤဆိသ့ၣ်ခံန့ၣ် မိၤဆိသ့ၣ်ခံန့ၣ် ကလီၤတုၤဘျီဒုး က့ၤကွၢ်ဒီးမဲာ်အဖု မဲာ်တဲဖု တက့ၤယၤ က့ၤတက့ၤယၤဖုလံ ကစီၤပၤတဲအါ က့ၤသ့ဝဲလဲၣ် တဲဒၣ် နဘၣ်ဖျီနသးဒီးယဖိမုၣ်ဒီးအါ ဖျီဘၣ် တဲဒၣ် ဆိကမိၣ်သး နပြၢကီတၢ် နစံၣ်ညါလီၤ နရၤလီၤလၢထံဒီဘ့ၣ်ကီၢ်ဒီဘ့ၣ်ဒီး ဆိကမိၣ်မ့ၢ် လီၤတိၢ်လီၤဆီကီကလဲၣ်ဒီး ဟဲကွၢ်ဝဲတဘျီဒီး ဟဲကွၢ်ဒိးလီၤမး တဲ ယဟဲကွၢ်ဒိးကီနဖိမုၣ်တဘျီလီၤ ယတမၤတၢ်နီတမံၤဘၣ် တဲ ယတဖီၣ်ဟူးဖီၣ်ဝါတၢ်နီတဘၣ် ယအီလီၤထံခိၣ်ထံချီ ယပာ်လီၤဒုးအီၣ်ယၤကိၣ်ဖိနီၢ်ဖိကန့ၣ်လီၤ တဲ ဖျီလၢပှၤဟူးပှၤဂၤန့ၣ် တၢ်ဝဲတၢ်တကျၢၤတကါဘၣ် တၢ်မ့ၢ်လီၤဘၣ်ပတီၢ်မုၢ်ဖိတဂၤလီၤ. အါသ့ဘၣ် တဲဒၣ်နဘၣ် ဒ်သိးတၢ်တၢ်အၢၣ်လီၤသိးလၢနဘၣ်ဖျီ တဲဝဲဒၣ်. ဝါ ညိလီၤ ညိလီၤတၢ်ဒီးကစီၤပၤညိတနံၣ်လၢၤဒီး တနံၣ်လၢၤဘျီဒ်န့ၣ် ကစီၤပၤပြးလီၤလံာ်ရၤလီၤလဲၣ်လၢကဒိးတ့ဒီးဖျီဖိမုၣ်လီၤ. ဖဲန့ၣ် ပှၤ ဖဲန့ၣ်ဘျီဒ်န့ၣ် မိၤဆိသ့ၣ်ခံဒုးမၤဘၣ်လၢၤဝဲလဲၣ်, ဘၣ်အဲၣ်ကစီၤပၤဖိမုၣ်ဒီး ဘၣ်အဲၣ်ကစီၤပၤဖိမုၣ်ဒီး ဘျီဒ်န့ၣ် ကစီၤပၤဖျီဃုာ်ဒီးအဖိမုၣ်န့ၣ် တဲနၤ ဒိးတ့ဒီးဖျီတၢ်ဝံၤ ဘျီဒ်န့ၣ် ကစီၤပၤန့ၣ် တီၢ်ထီၣ်က့ၤအဖိခွါအမါန့ၣ်မး လၢကစီၤပၤန့ၣ် ကဘၣ်ပၢထံအီၣ်ကီၢ်က့ၤသုန့ၣ် ဘျီဒုး ဘျီဒုးအိၣ်ဃုာ်ဆိးဃုာ် ဂ့ၤဒံးဘၣ်ဖိမံၤဟူသၣ်ဖျါသု ကစီၤပၤမိၤဆိသ့ၣ်ခံ, ကစီၤပၤမိၤဆိသ့ၣ်ခံန့ၣ် ပှၤမ့ၢ်လၢထီၣ်သ့ၣ်ထီၣ်ဝၣ်ဒ်န့ၣ် မံၤဟူခးကျိခးဝၣ် နၢတၢ်ဒူတၢ်ဃိ နၢတၢ်ဝံတၢ်နါမတၤ တဂၤမးလၢထီဒုၣ်ထီဒါတဘူၣ်ဘၣ်တဲဝဲဒၣ်. ဒီးဖဲန့ၣ်ဘျီဒုန့ၣ် ထီၣ်ဒံးထီၣ်ဖိဂ့ၤဒံးဘၣ်ဖိဒီးကတၢၢ်ဝဲဒၣ်ဖဲအံၤလီၤ. ကဲ တၢ်လၢပျၢၤယုၢ်တမုာ်တမုာ်ဒုတသ့ၣ်ညါဘၣ်နီၤ, ပတဲယိၤယၤလီၤဒီးမိၤဆိသ့ၣ်ခံ အဝဲန့ၣ်န့ၣ် မၤလိသးလၢအနီၢ်ကံကံခါ, ဒီးလၢလီၢ်ခံန့ၣ် အဝဲကဲထီၣ်ဘၣ်က့ၤလၢကစီၤပၤန့ၣ်လီၤ. စံးဘျုးဘၣ်က့ၤ မိၢ်ပၢ်သရၣ်သမါ ဒီပုၢ်ဒီဝဲၢ်ဖိလံၤပှၤလၢဒိကနၣ်အံၤတၢ်လၢပျၢၤ မ်တၢ်ထံတၢ်တီကစၢ်ကစၢ်ယွၤကဆိၣ်ဂ့ၤသုဒီးသုကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ မၤထီၣ်အီၣ်ထီအီၣ်ကုၢ်အီပှဲၤကိးဒ်နီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.